အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ်ကိးဂၤဒဲး ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel. တနံၤညါအံၤ လါမ့ၤ 13 သီ 2024 ယအိၣ်ဟါလီၤခီ 6 နၣ်ရံၣ်န့ၣ်လီၤ. ပကဟဲတဲန့ၢ်လိာ်သးဒီး update န့ၢ်လိာ်သးထံဂုၤကီၢ်ဂၤတၢ်ကစီၣ် တၢ်ဒုးတၢ်ယၤသ့ၣ်တဖၣ်န့ၣ်လီၤ. အဝဲမဟါတနံၤဟီဒီး ခီဖျိသးလၢ မုၢ်အိၣ်ဘှံးနီၤ ဒီးဘၣ်ဝဲစ့ၢ်ကီးဝဲဒၣ်လၢ Mother's Day ဒီး busy တန့ၢ်တဲတၢ်ကစီၣ်ဘၣ် ဒီးတနံၤညါအံၤ ပကပာ်ဖှိၣ်ဝဲဒၣ်တၢ်ဂ့ၢ်တၢ်ကျိၤ တၢ်ဒုးခံခါလၢာ်လၢအမ့ၢ်ဝဲဒၣ် Ukraine ဒီးအံၣ်စရ့လးအတၢ်ဂ့ၢ်တၢ်ပိာ်ထွဲန့ၣ်လီၤ. တၢ်ကစီၣ်အဂၤဒုးတမံၤဘၣ်, မ့ၢ်တဲမိၢ်လ့ၤဝၤသၣ်တၢ်ကစီၣ်ဒီး လီၤဂာ်ပှၤတကနၣ်ဘၣ်နီၤ, တဲတၢ်ကစီၣ်လၢအဂၤဒီးပှၤတကနၣ်အါဘၣ်, ပှၤကနၣ်မုာ်ဒိၣ်ဆံးလၢတၢ်ဒုးတၢ်ယၤအဃိဒီး ပဘၣ်ဟဲတဲလိာ်သးတၢ်ဒုးတၢ်ယၤလီၤမ့ၢ်နီၤ. ဒီးယက့ၤကွၢ်က့ၤဝဲဒၣ်တၢ်ကစီၣ်န့ၣ် လၢကီၢ်ပယီၤပူၤခဲအံၤန့ၣ် တၢ်ဒုးနာ်က့န့ၣ် ကၢ်စ့ၢ်ကီးမးနီၤ, ကၢ်မးနီၤ လၢအဝဲဒၣ် ဒီပုၢ်ဝဲၢ်လၢအမ့ၢ်ဝဲဒၣ် တရခၢၣ်သ့ၣ်မတၤသ့ၣ်န့ၣ်နီၤ ဒုးလိာ်သးဒီးပယီၤန့ၣ်ကၢ်မး အဝဲ တၢ်ကစီၣ် original အလံာ်န့ၣ် ကအိၣ်ဒီးတၢ်ကမၣ်ဖီလာ်န့ၣ် လဲၤကွၢ်ဝဲဒၣ်သ့န့ၣ်လီၤ. ဟဲတစဲးဖိ ယကစးထီၣ်တဲဝဲဒၣ်ဆိလၢအကဲဝဲဒၣ်အံၣ်စရ့လးတၢ်ဒုးနီၤ, အဝဲအံၤနထံၣ်ဝဲဒၣ်တၢ်ကပီၤဝဲဒၣ်တခါအံၤန့ၣ် ခးဃီၤတၢ်က့ၤ ပကိးဝဲဒၣ်လၢ laser နီၤ, laser ကျိဧါ မ့ၢ် laser တၢ်စုကဝဲၤကဲန့ၣ်မ့ၢ်နီၤ, က့ၤဝဲဒၣ်ဖဲတစဲးဖိ အဝဲအံၤတၢ်ဒုးတၢ်ယၤလၢ အံၣ်စရ့လးလၢ Gaza အပူၤနီၤ, သမူသကိးဒ်သိးပတဲန့ၣ် ပတဲကိးမုၢ်နံၤနီၤ, ဒီးမၤသး နသ့ၣ်ညါတၢ်လီၤ ခဲခဲအံၤန့ၣ် အံၣ်စရ့လးန့ၣ် ဒုးတၢ်လၢ Gaza ဒီး ဒုးတၢ်လၢအကတၢၢ်ဖဲ Rafah ခဲခဲအံၤန့ၣ် ကျဲခံဘိလၢအမ့ၢ်ဝဲဒၣ်တဘိန့ၣ်လၢကလံၤနီၤ တၢ်လီၤမ့ၣ်ပိၢ်လၢကဘီယူၤ, ခံဘိတဘိဒီးလၢဟီၣ်ခိၣ်လိၤလၢခီၣ်ကျဲတၢ်ဒုး, ခံကပၤလၢဝီၢ်နုာ်ဝဲဒၣ်လၢ Rafah, ဒီးတနံၤညါအံၤန့ၣ် တၢ်ကစီၣ်ပာ်ဖျါဝဲဒၣ်လၢ ထံဖိကီၢ်ဖိသ့ၣ်တဖၣ်န့ၣ် စံၣ်စးထီၣ်စံၣ်အါထီၣ်ဒီးဝဲမ့ၢ်နီၤ, ပှၤကညီတကလး sorry တကကွဲၢ်ယဲၢ်ကလီၢ်ဃၣ်ဃၣ်လၢ Rafah တၢ်ဃၢၤထံးလိၣ်န့ၣ် စံၣ်ဟးထီၣ်ဝဲဒၣ်အိၣ်ဝဲဒၣ်သၢကလီၢ်လံ, လဲၤဝဲဒၣ်ဆူဝ့ၢ် Jabalia ဝ့ၢ်ဖဲလဲၣ်သ့ၣ်ညါဘၣ်နီၤ, ပှၤမၢပှၤကတီၤဃာ်န့ၢ်တၢ်လီၢ်န့ၣ်, ဘၣ်ဆၣ်န့ၣ်တၢ်လီၢ်သ့ၣ်တဖၣ်န့ၣ် အကတံာ်လၢကၠီလံနီၤ, တလၢဝဲဒၣ်လၢပှၤကညီသ့ၣ်တဖၣ်အဂီၢ်ဘၣ်, ဘၣ်မနုၤအဃိလဲၣ် ထဲအဖျၢၣ်လွံၢ်ကလးဒၣ် ထဲအဖျၢၣ်လွံၢ်ကလးဒီး ပှၤကညီသၢကလီၢ်ဒီး ကလဲၤယၢဝဲလၢမ့ၢ်ဧါ camp လၢပှၤပာ်ဃာ်န့ၢ်အီၤလၢအံၣ်စရ့လးကတီၤဃာ်ဝဲဒၣ်န့ၣ်မ့ၢ်နီၤ, တယၢဘၣ်တတြီဘၣ် အဃိသတးန့ၣ်ဒီး ဒ်သိးယတဲန့ၣ်လီၤ တချုးလၢအံၣ်စရ့လးန့ၣ် sorry အဝဲကလဲၤခးတၢ်လၢ Rafah ဘၣ်န့ၣ် ကီၢ်အါဘ့ၣ် အါရၤထံကီၢ်အါဘ့ၣ် ဟ့ၣ်ပလီၢ်လၢနမ့ၢ်ဝဲနုာ်လီၤခးဝဲဒၣ် Rafah ဒီး နကထံၣ်ဘၣ်မ့ၢ်နီၤ, ဒီးဒ်သိးပတဲန့ၣ် တၢ် pressure တၢ်ဆီၣ်သနံးအါမး, ဒီးတနံၤညါအံၤလၢအမ့ၢ်ဝဲဒၣ် ကီၢ် Egypt တဘ့ၣ်နီၤ, တၢ်လၢ Egypt န့ၣ် ထီဘိန့ၣ် အဝဲကဲဝဲဒၣ်ကီၢ်တဘ့ၣ်လၢ ကျဲၤတၢ် sorry ကဲဝဲဒၣ်ပှၤတၢ်ဘၢၣ်စၢၤလၢကျဲၤဝဲဒၣ်တၢ်ထီဘိလၢ တဘျီလၢ်လၢ်လၢအံၣ်စရ့လးအမ့ၢ်ဒုးလီၤအသးဒီး အဝဲဒၣ်ပှၤတဖုလၢ်လၢ်မ့ၢ်နီၤ, တမ့ၢ်ဝဲဒၣ်ထဲ Hamas ခဲခဲဘၣ် လၢအပူၤကွံာ် အခးလိာ်သးဒီး Iran ခးလိာ်သးဒီး Hezbollah အုးသ့ၣ်တဖၣ်န့ၣ် ခးလိာ်သးဒီး Syria အုး တၢ်မနုၤတၢ်မတၤလၢအပူၤကွံာ်န့ၣ် အါတက့ၢ်န့ၣ် Egypt ဒီး Qatar န့ၣ် အဝဲသ့ၣ်န့ၣ်ကဲဝဲဒၣ်ပှၤကျဲၤတၢ်လၢတၢ်ဘၢၣ်စၢၤနီၤ, ဘၣ်ဆၣ်သနာ်က့န့ၣ်ဒီး ဒ်သိးမဟါကအုယတဲ Africa ကလံၤထံးန့ၣ် ဆူဝဲဒၣ်လိာ်ဘၢလိာ်ကီၢ်ဝဲဒၣ် အံၣ်စရ့လးအကီၢ်ခိၣ်ဒီးခိၣ်နၢ်သၢဂၤ ဒ်သိးမဟါယတဲန့ၣ်မ့ၢ်နီၤ, IDF အခိၣ်, အံၣ်စရ့လးအကီၢ်ခိၣ် ဒီးအဝဲဒၣ်အံၣ်စရ့လး အဝဲဒၣ် အမနုၤလဲၣ် foreign minister တဂၤသၢဂၤန့ၣ်ညါ, လၢပှၤကဖီၣ်အီၤခီဖျိသးလၢအဝဲသ့ၣ်န့ၣ် မၤဝဲဒၣ် genocide လၢ Gaza အပူၤ, ဒီးတကးဒံးဘၣ် ကကဲနုာ်လီၤစ့ၢ်ကီးဝဲဒၣ်လၢ Rafah အပူၤန့ၣ်လီၤ. ဒီးခဲခဲန့ၣ် ပှၤလၢအပၣ်ဃုာ်ဝဲဒၣ်အါထီၣ်အသီတဖုန့ၣ် မ့ၢ်ဝဲဒၣ် Egypt, sorry, sorry, sorry နီၤ, မ့ၢ်ဝဲဒၣ် Egypt ပဒိၣ်ပပှၢ် သ့ၣ်တဖၣ်န့ၣ် ပၣ်ဃုာ်ပၣ်ဂီၢ်စ့ၢ်ကီးဝဲဒၣ်လၢ collect ဝဲဒၣ်တၢ်ဂ့ၢ်တၢ်ကျိၤလၢဆူစ့ၢ်ကီးဝဲဒၣ်အံၣ်စရ့လးန့ၣ်လီၤ. အဝဲန့ၣ်န့ၣ် တၢ်ဂ့ၢ်အသီတခါလၢပနၢ်ဟူဘၣ်, အဝဲမၤပိာ်ဝဲဒၣ် Africa ကလံၤထံးအခံလၢကလိာ်ဘၢလိာ်ကွီၢ်ဝဲဒၣ်အံၣ်စရ့လးမ့ၢ်နီၤ, စးထီၣ်ဝဲဒၣ်လံန့ၣ်လီၤ. ဒီးတဲပာ်တဲပလီၢ်ဝဲဒၣ်လံလၢအခီၣ်ထံးလံနီၤ, နမ့ၢ်ခးဝဲဒၣ် Rafah သပှၢ်ကတၢၢ်န့ၣ်ဒီး နကဘၣ် နကထံၣ်ဘၣ်မ့ၢ်နီၤ, ဒီးအဝဲဒၣ် Arab ထံကီၢ်ဒီဒူၣ်လၢအဟ့ၣ်ပလီၢ်ဝဲဒၣ်အံၣ်စရ့လး, ဘၣ်ဆၣ်သနာ်က့န့ၣ် ဒ်သိး ပတဲန့ၣ်နီၤ တၢ်လၢအံၣ်စရ့လးကီၢ်ခိၣ်န့ၣ်ဒီး တၢ်လၢပပတြၢၤအီၤသ့ၣ်တခါန့ၣ် အဝဲန့ၣ် strong ဒိၣ်မး, ဆၢထၢၣ်ဂၢၢ်ဂၢၢ်ကျၢၤကျၢၤလၢအထံကီၢ်ဒီးအပှၤကလုာ်အဂီၢ်န့ၣ်လီၤ. တၢ်ကဟဲဆီၣ်သနံးအီၤကဲလဲၣ်ကဲလဲၣ် ဘၣ်ဆၣ်သနာ်က့ဒီး I can stand alone နီၤ, ယအိၣ်တဂၤသ့, ယမၤတဂၤသ့, ယဒုးတဂၤသ့လီၤနီၤ. ဒီး အဃိန့ၣ်ဒီးပကကွၢ်သ့နီၤ, ဘၣ်ဆၣ်န့ၣ်လၢအပူၤကွံာ်တဘျီန့ၣ် လၢ Africa ကလံၤထံးဆူနီၤ လိာ်ဘၢလိာ်ကွီၢ်ဝဲဒၣ်အံၣ်စရ့လးအကီၢ်ခိၣ်လၢ တၢ်ကထုးထီၣ်လံာ်ဖီၣ်မ့ၢ်နီၤ, တၢ်ကထုးထီၣ်လံာ်ဖီၣ်န့ၣ် အဝဲဒၣ် ICC မၤဝဲတသ့ဘၣ်. ICC အ ICJ န့ၣ် မၤဝဲ အပတီၢ်တုၤလၢကဖီၣ်ဝဲဒၣ်အံၣ်စရ့လးကီၢ်ခိၣ်ဒီးပှၤသၢဂၤန့ၣ် ဖီၣ်ဝဲတန့ၢ်ဘၣ်. တၢ်အုၣ်ကီၤသးသ့ၣ်န့ၣ် တလၢပှဲၤဒီး တလၢပှဲၤဝဲဒၣ်ဒ်သိးလၢပှၤစူအီၤလၢ အဝဲဒၣ် genocide ဘၣ်မ့ၢ်နီၤ. ပတဲတမံၤလၢတၢ်အုၣ်ကီၤသ့ၣ်တဖၣ်န့ၣ် ပတီၢ်တတုၤဝဲဒၣ်လၢကဘၣ်ဖီၣ်ဒံးဘၣ်. နာ်က့ဒီး ထဲတမံၤလၢ လၢထုးထီၣ်ဝဲဒၣ်လံာ်န့ၣ်လၢ ဟ့ၣ်ပလီၢ်ဝဲဒၣ်အံၣ်စရ့လးကီၢ်ခိၣ်န့ၣ်လၢ ဝဲထုးကွံာ်အသုနီၤ, ဘၣ်လဲၤခးဒၣ်လၢ Gaza ရ့ တဘၣ်လဲၤခးဒၣ်လၢ Rafah ရ့ မ့ၢ်ဧါ. အဃိသတးန့ၣ်ဒီး အဝဲ ဒ်သိးပတဲန့ၣ် မၤဝဲဒၣ်ပတီၢ်တုၤဖဲန့ၣ်လီၤ. ခဲအံၤန့ၣ် အသီတဘျီကဒီး Africa ကလံၤထံးစူၤ ဒီးခဲကဲဒီး Egypt ဝဲန့ၣ်ပၣ်ဃုာ်ဝဲဒၣ် ခဲဆူမဲာ်ညါဒီး ကအါထီၣ်ဒံးဘၣ်မနုၤဃိလဲၣ် တၢ်ပလီၢ်သ့ၣ်တဖၣ်န့ၣ် ဟဲဝဲဒၣ်လၢ Saudi ဒီးဟဲဝဲဒၣ်လၢကီၢ်အဂုၤအဂၤသဘျ့ဘျ့လၢ Arab ထံကီၢ်သ့ၣ်တဖၣ်န့ၣ် ဒုးပလီၢ်ဝဲဒၣ် အံၣ်စရ့လးန့ၣ်လီၤ. အဝဲန့ၣ်တခါလၢပနၢ်ဟူဘၣ် ဒီးလၢအပူၤကွံာ် ပတဲဝဲဒၣ်အမဲရကၤန့ၣ် တဲဝဲဒၣ်ထီဘိထီဘိလၢ တဘျီညါအံၤန့ၣ် သးကပတုာ်မၤစၢၤဝဲဒၣ် bomb ဒီးတၢ်မ့ၣ်ပိၢ်ဖးဒိၣ်သ့ၣ်တဖၣ်န့ၣ်လၢအံၣ်စရ့လးအအိၣ်ယၤ သနာ်က့န့ၣ် အဝဲဒၣ်လၢတၢ်ကစီၣ်လၢပကတဲတ့ၢ်မးလၢ ဟဲဝဲဒၣ်လၢ Hamas တခီပၤမ့ၢ်ဂ့ၤ ဟဲဝဲဒၣ်လၢအံၣ်စရ့လးဒုၣ်ဒါတခီပၤမ့ၢ်ဂ့ၤန့ၣ် တဲဝဲဒၣ်လၢ အမဲရကၤ play မ့ၢ်နီၤ အမဲရကၤဂဲၤလိာ်ကွဲလီၤ. အမဲရကၤန့ၣ် အဲၣ်ဒိးမၤပျးအမဲာ်သၣ်လီၤမ့ၢ် တၢ်နီၢ်ကီၢ်န့ၣ်တချုးလၢ အံၣ်စရ့လးကလဲၤနုာ်လီၤလၢ Gaza လၢခီၣ်ကျဲဒံးဘၣ်န့ၣ်နီၤ ဆှၢပာ်န့ၢ်ဝဲဒၣ်ဒီဒူၣ်ဒီထၢလံနီၤ. ခဲခဲအံၤမးလီၤ တဲဝဲဒၣ်လၢတဆှၢဘၣ်ဒီး အနီၢ်ကီၢ်န့ၣ် အဆှၢပာ်ဘၣ်ဝံၤကၠီလံ. လၢတၢ်ကန့ၢ်အဃိန့ၣ် အံၣ်စရ့လးအကီၢ်ခိၣ် မ့ၢ်ပတဲန့ၣ် ပှၤခံဂၤအံၤန့ၣ် အဂဲၤလိာ်ကွဲကဒါမဲာ်ဝဲဒၣ်ပှၤထံဂုၤကီၢ်ဂၤဒီးပှၤဂုၤပှၤဂၤလၢဟ့ၣ်တၢ်ဆီတနံၤလၢအဝဲသ့ၣ်သ့ၣ်တဖၣ်န့ၣ်လီၤမ့ၢ်နီၤ တဲဝဲဒၣ်ကကန့ၣ် အနီၢ်ကီၢ်န့ၣ် တၢ်စုတၢ်ကဝဲၤန့ၣ် အမဲရကၤဆှၢပာ်ဝဲဒၣ်ဃဲးဃဲးလံ ဒီးတၢ်ဒုးဃုလါနွံလါအံၤန့ၣ် အမဲရကၤဆှၢတၢ်စုတၢ်ကဝဲၤအကလုာ်လၢအကယၤမ့ၢ်နီၤ. အဖီခိၣ်န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ် အံၣ်စရ့လးတဲသးတခဲဘၣ်မ့ၢ်နီၤ ဆှၢဆှၢမုာ်ဆှၢဘၣ်ဆိ သးတၢ်အိၣ်လၢပှဲၤလံလၢခဲလၢ တၢ်ကမၤ Hamas ဒီးကမၤသံဝဲဒၣ်ဒုၣ်ဒါ ပှၤအၢပှၤသီသ့ၣ်တဖၣ်န့ၣ်လၢ Rafah အပူၤန့ၣ်လီၤ. ဒီးတခူၣ်ဝဲလဲၤလူလီၤနီၤ ခးဝဲလဲၤလူလီၤ. ဒီးမၤလဲၤမၤက့ၤဒီးတၢ်ကစီၣ်ပာ်ဖျါဒီးဝဲဒၣ်လၢ ခဲခဲအံၤန့ၣ် အံၣ်စရ့လးန့ၣ် မၤတၢ်ဒုးလၢကလံၤထံးမ့ၢ်နီၤ ကလံၤစိးဝံၤလံ ဟဲကလီၤလၢ ဘၣ်မနုၤဃိလၢ Gaza Strip န့ၣ် အဝဲအိၣ်ဒၣ်ဖးထီညါ ကလံၤစိးန့ၣ် အခံန့ၣ်အိၣ်ဝဲဒၣ်လၢဖးထီလၢ Lebanon န့ၣ် ကလံၤစိး ဟဲလီၤလၢအခၢၣ်သးလီၤ လဲၤဝဲဒၣ်ဆူကလံၤထံး ကးတံၢ်အသးဒီး Egypt မ့ၢ်ဧါ မၤဝဲတဆီဆီဒီးခဲခဲန့ၣ် အတၢ်တုၤလီၤဝဲဒၣ်ဖဲ Egypt အကတၢၢ်ကလံၤထံးန့ၣ်ဒီး ခဲခဲအံၤန့ၣ် တခူၣ်လိာ်သးဖဲဖဲန့ၣ်ဧါ ဒုးလိာ်သးဖဲဖဲန့ၣ်ဒီး မၤလဲၤမၤက့ၤဒီးတၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ ခဲခဲန့ၣ် အံၣ်စရ့လး IDF အသုးတနီၤန့ၣ် ဘၣ်က့ၤထီၣ်ကဒီးဝဲဒၣ်ဆူကလံၤစိး တဲဝဲဒၣ်လၢဒုၣ်ဒါ Hamas သ့ၣ်တဖၣ်န့ၣ် က့ၤကရၢကရိက့ၤကဖှိၣ်ဒီးအသးလၢကလံၤစိးကဒီးလံန့ၣ်လီၤ. ကဲနာ်က့ယတယာ်တဘၣ်ဘၣ် မ့ၢ် ဆ့မ့ၢ်သးတၢ်ပူၤတရၢန့ၣ်န့ၣ် အဝဲဒၣ်အံၣ်စရ့လးမၤဟးဂီၤဝဲဒၣ်လၢကၠီလံဒီး တဲဝဲဒၣ် သးခးတၢ်လီၢ်တီတီမၤဝဲကၠီလံဖီၣ်န့ၢ်ဧါ မ့ၢ်မၤဟးဂီၤဒီး ပှၤတဒူၣ်န့ၣ် က့ၤထီၣ်စံၣ်လၢကျဲဖဲလဲၣ်သ့ၣ်ညါဘၣ်နီၤ တၢ်ကျဲလၢအဂၤတအိၣ်ဘၣ် ကဘၣ်မ့ၢ်လၢတၢ်ပူၤလီၤအဃိန့ၣ် ဒ်သိးပတဲန့ၣ်မ့ၢ်နီၤ Hamas တၢ်ကတီၤသးလၢ2013ဒီး ဒုးတၢ်ဝဲနုာ်လီၤဒုးဝဲဒၣ်အံၣ်စရ့လး2023 အနံၣ်တဆံတီၢ်ပူၤမ့ၢ်နီၤ နံၣ်တဆံတီၢ်ပူၤလီၤ ဝဲကတီၤသးန့ၣ် ဒ်သိးပတဲန့ၣ် အဝဲသ့ၣ်ညါဝဲဒၣ်လၢ ကဘၣ်မၤဒ်လဲၣ်နီၤ မ့ၢ်ဒုးလံဘျီန့ၣ် အံၣ်စရ့လးမ့ၢ်ဟဲမၤန့ၣ် အဝဲသ့ၣ်ကဘၣ် အကတီၤဘၣ်သးဝံၤကၠီလံအဃိန့ၣ် အကသ့ၣ်ညါဝဲနီၤ မၤလဲၤမၤက့ၤတနီၤန့ၣ် က့ၤစံၣ်ထီၣ်ဒီးလၢကလံၤစိး ဒီးက့ၤကရၢကရိထီၣ်သး က့ၤဂီၤကၢ်သး ခးလီၤစ့ၢ်ကီးတၢ်လၢအံၣ်စရ့လးအိၣ်ဒီးကျိဖးဒိၣ်စ့ၢ်ကီးန့ၣ်လီၤ. အဃိန့ၣ် ခဲခဲန့ၣ် အံၣ်စရ့လးန့ၣ် ဘၣ်ခွဲးအသးလၢ က့ၤထီၣ်ဒုးကဒီးတၢ်လၢကလံၤစိးတနီၤ ဒီးခဲခဲန့ၣ် ကဘၣ်မၤဝံၤဒီးတၢ်ဖံးတၢ်မၤလၢ Rafah ကလံၤထံးန့ၣ် တနီၤန့ၣ်လီၤ. ဒ်သိးပတဲန့ၣ်ဒီး ပှၤသံအါထီၣ်ကဒီးစ့ၢ်ကီးဝဲဒၣ် ဒီးခဲလၢာ်ခဲဆ့န့ၣ် တဲဝဲဒၣ်ပှၤသံန့ၣ် ခဲခဲန့ၣ် အိၣ်ဝဲဒၣ် 38,000 ဘျဲၣ်မ့ၢ်နီၤ ဒီးပှၤဘၣ်ဒိန့ၣ် 8,000 ဘျဲၣ် တဲဝဲဒၣ်ကဲန့ၣ်မ့ၢ်နီၤ တၢ်ကစီၣ်ပာ်ဖျါဝဲဒၣ်ကဲန့ၣ် ဒီးခဲခဲအံၤန့ၣ် အံၣ်စရ့လးန့ၣ် ဒ်သိးလၢအအၢၣ်လီၤတၢ်လၢအဝဲအမဲရကၤအသိးလၢ တမ့ၢ်လၢအအၢၣ်လီၤအမဲရကၤဘၣ် အအၢၣ်လီၤပှၤကီၢ်ဂၤဒဲးလၢအဆီၣ်သနံးသ့ၣ်တဖၣ်န့ၣ်လၢ သးနုာ်လီၤဒုးတၢ်လၢ Rafah န့ၣ် သးကဒုးအီၤလၢလီၤတံၢ်လီၤဆဲးလၢအသ့စ့ၢ်မူးမူးနီၢ်နီၢ်လီၤမ့ၢ်နီၤ. အဃိန့ၣ် တဲဝဲဒၣ်အတသူဝဲဒၣ် bomb သ့ၣ်တဖၣ်ဘၣ်. အမ့ၢ်သူဝဲဒၣ် bomb န့ၣ် နသ့ၣ်ညါလီၤ bomb မ့ၣ်ပိၢ်ဖးဒိၣ်လၢပှၤမ့ၢ်တၢၤလီၤဝဲဒၣ်လၢကဘီယူၤတၢၤလီၤမ့ၣ်ပိၢ်တရၢန့ၣ်ဒုး ပိၢ်ထီၣ်ဒီးကပြါမ့ၢ်ဧါ. အမ့ၢ်တဘၣ်ဖးခုဒၢးဘၣ်တကျးန့ၣ်ဒီး အိၣ်တၢ်ကပိာ်တၢ်ကပၤဒီးပှၤသံဂၤလီၤမ့ၢ်ဧါ ဘၣ်အက့အခီဒီးသံလီၤ. အဃိသတးန့ၣ်ဒီး အဝဲအလၢဒိၣ်မ့ၢ်နီၤ. အလၢဒိၣ်ကဲန့ၣ်အဖီခိၣ်န့ၣ် အဝဲတသူဝဲဒၣ် bomb အါလၢၤဘၣ်. အဃိန့ၣ်ဒီးသူဝဲဒၣ် laser တၢ်စုတၢ်ကဝဲၤန့ၣ်လီၤ. ပတတဲဝဲဒၣ်လၢ အဝဲဒၣ် laser လၢအကိးဝဲဒၣ် arrow B ခါန့ၣ်မ့ၢ်ဘၣ်နီၤ. တၢ်လၢ arrow B ခါန့ၣ် အကဲ defense တၢ်တခါန့ၣ် တမ့ၢ် defense ဘၣ် အကဲကျိတကလုာ်ကဲလီၤ. အဝဲခးတၢ်န့ၣ်နီၤ အဝဲန့ၣ်န့ၣ် ပဒုးနဲၣ်လိာ်သးလၢတၢ်ဂီၤဝဲအံၤခးဃီၤဝဲဒၣ်တၢ်လၢဒုၣ်ဒါ building နီၤ တၢးသ့ၣ်တဖၣ်န့ၣ်န့ၣ်လီၤ. ဘၣ်မနုၤဃိလဲၣ် တၢ်လၢအဝဲဒၣ် laser န့ၣ်ဒီး ကွၢ်လၢပကွၢ်အဂီၤန့ၣ်သ့နီၤ အဝဲမ့ၢ်ခးဝဲဒၣ်တၢ်တတီၤန့ၣ်ဒီး အကဲအဘျၢမ့ၢ်နီၤ အစူးမ့ၢ်နီၤ အစူးအဃိန့ၣ်ဒီး အဝဲမ့ၢ်လဲၤခးဝဲတၢ်တီၤန့ၣ် ကဘၣ်ဝဲတၢ်တီၤန့ၣ်လီၤ. အတလီၤတဲာ်ဒ်သိးလၢမ့ၣ်ပိၢ်လီၤဒီး ပြါဒီဒူၣ်ဒီထၢ ဘၣ်ဒိဘၣ်ထံးဝဲဒၣ်ပှၤလၢတၢ်ကပိာ်တၢ်ကပၤဘၣ်မ့ၢ်နီၤ. အမ့ၢ်ဆ့ၣ်ဝဲဒၣ်တၢးဖျၢၣ်န့ၣ် ကဘၣ်ဝဲဒၣ်တၢးတဖျၢၣ်န့ၣ် ကဲန့ၣ်မ့ၢ်နီၤ. အမ့ၢ်ဆ့ၣ်ဝဲဒၣ်ပှၤတဂၤန့ၣ် ကဘၣ်ပှၤတဂၤကဲန့ၣ် အဝဲဒၣ်အစူးမ့ၢ်နီၤ. ဒီးဘၣ်ဆၣ်သနာ်က့ဒီး တဲဝဲဒၣ်လၢ ခးဟးဂီၤဝဲဒၣ်ဒုၣ်ဒါအတၢးသ့ၣ်တဖၣ်န့ၣ် ဒီးအပူၤကွံာ်ခံသီန့ၣ်နီၤ တၢ်ကစီၣ်ပာ်ဖျါစ့ၢ်ကီးလၢခးသံစ့ၢ်ကီးဝဲဒၣ် Hamas အခိၣ်အနၢ် လၢအဒိၣ်မ့ၢ်နီၤ အိၣ်စ့ၢ်ကီးဝဲဒၣ် ဒီး Hamas အသုး member သ့ၣ်တဖၣ်အိၣ်စ့ၢ်ကီးဝဲဒၣ် နာ်က့န့ၣ် တဲဝဲဒၣ်အတၢ်သူဝဲဒၣ် laser ကျိတခါအံၤ weapons တခါအံၤန့ၣ် တကျၢၤသးဘၣ်မ့ၢ်နီၤ ဘၣ်မနုၤအဃိလဲၣ် တမ့ၢ်လၢအကမၤဟးဂီၤတၢ်ဒီဒူၣ်ဒီထၢ ဒ်သိးလၢ bomb ပှၤတ့ၢ်လီၤဘၣ်မ့ၢ်နီၤ အဝဲဟးဂီၤလီၤတစဲးတမှဲ အနမ့ၢ်ခးဝဲဒၣ်တၢးတဖျၢၣ်န့ၣ် အိၣ်တၢးတဖျၢၣ်န့ၣ် အူထီၣ်မ့ၢ်ဧါ အူထီၣ်လီၤလီၤပှီၤကဲန့ၣ်လီၤမ့ၢ်နီၤ တဒ်သိးမ့ၣ်ပိၢ် မ့ၣ်ပိၢ်န့ၣ် နတ့ၢ်လီၤတထံၣ်န့ၣ် လီၤကလိၤဒီကဝီၤမ့ၢ်ဧါ မ့ၢ် Hamas မ့ၢ်အိၣ်ဖဲန့ၣ်န့ၣ် အသံဝဲဖဲန့ၣ်လီၤ အတမူလၢၤဘၣ် အတမူလၢၤဘၣ်ဒီး ကဟးဂီၤဝဲအတိၢ်အယၢ်ကျၢၤသးဒိၣ်မ့ၢ်နီၤ laser ဟီဒုန့ၣ် မၤဝဲဒၣ်ဘၣ်မနုၤအဃိလဲၣ် တၢ်ကျဲလၢအကဘၣ်မၤဝဲဒၣ်န့ၣ် အိၣ်ဝဲဒၣ်ကဲကဲန့ၣ်လီၤ ဒ်သိးပတဲန့ၣ်မ့ၢ်နီၤ ပှၤဆီၣ်သနံးအီၤအါမး အမဲရကၤဆီၣ်သနံးအီၤဒီးအကစၢ်နာ်က့ဒီး ကဘၣ်ဒုးဝဲဒၣ်သ့သ့ဘၣ်ဘၣ် ဒ်သိးလၢတဘၣ်သံဝဲဒၣ်ထံဖိကီၢ်ဖိအါတဂ့ၤန့ၣ်လီၤ. ဒီးထံဖိကီၢ်ဖိအိၣ်တ့ၢ်ဝဲဒၣ် ဒီဒူၣ်ဒီထၢဖဲန့ၣ်အဃိန့ၣ်လီၤနီၤ. အန့ၣ်တခါလၢပတဲဘၣ်န့ၣ်လီၤသးနီၤ ပကကွၢ်နီၤ အဝဲဒၣ်အံၣ်စရ့လးအကီၢ်ခိၣ်န့ၣ်ဒီး ပှၤဂုာ်ကျဲးစၢးဆူအီၤ လိာ်ဘၢလိာ်ကွီၢ်အီၤနီၤ ဒီးပှၤပာ်ဖှိၣ်ပှၤသးအါထီၣ်အါထီၣ်ဒီး မ့ၢ်အတၢ်ဘူၣ်တၢ်ဝံဆူမဲာ်ညါကမၤသးကဲလဲၣ်ဒီး ပတသ့ၣ်ညါဘၣ်မ့ၢ်နီၤ. ဘျီဒ်န့ၣ် လဲၤဝဲဒၣ်ဆူတၢ်ကစီၣ်လၢမဲာ်ညါတခါ ပတဲပိာ်ထွဲလၢဘၣ်ဃးလၢ Ukraine နီၤ. Ukraine တၢ်ဒုးန့ၣ် အဝဲ Kharkiv, sorry, Ukraine အတၢ်ဒုးန့ၣ် တမူသကိးသ့ၣ် ခဲခဲအံၤန့ၣ် အဝဲတၢ်ဒုးဆူၣ်မ့ၢ်နီၤ, တၢ်ဒုးဆူၣ်ထီၣ်လံ. ဒီး Russia န့ၣ် ဆှၢထီၣ်ဝဲဒၣ်အသုးသ့ၣ်တဖၣ်န့ၣ် အါထီၣ်မ့ၢ်နီၤ. ဒီးစးထီၣ်လၢအဝဲဒၣ် Ukraine ပာ်ဖျါဝဲဒၣ်စးထီၣ်လၢ Russia လဲၤဝဲနုာ်လီၤ invade ဝဲဒၣ် Ukraine န့ၣ်နီၤ, တုၤခဲခဲန့ၣ် အသုးန့ၣ် အိၣ်ဝဲဒၣ်လၢဃုကလီၢ်ညါ, လဲၤဒုးဒၣ်လၢ ပှၤကီၢ်န့ၣ်မ့ၢ်နီၤ, ဃုကလီၢ်ညါ, ဒီးအတၢ်သံန့ၣ်သၢကလီၢ်န့ၣ် တစံၣ်တပူၤဘၣ်နီၤ, Ukraine တဲဝဲဒၣ်ကဲန့ၣ်, ဒီးအကဘီတၢ်ကဘီယူၤတၢ်ဒီဒူၣ်ဒီထၢ, ဒီးခဲခဲန့ၣ် ဆှၢအါထီၣ်ဝဲဒၣ်စံးတၢ်န့ၣ်, အဝဲ Kharkiv တၢ်လၢ Kharkiv န့ၣ် တၢ်တလိၣ်အံၤမ့ၢ်နီၤ, Kharkiv န့ၣ် အကဲတၢ်တလိၣ်အံၤ တၢ်လီၢ်တကျးအံၤဟီဒ်န့ၣ် ပတဲတ့ၢ်မးလၢတၢ်တပၣ်, တၢ်ဂီၤဖဲတၢ်အါယၤအံၤဒုးနဲၣ်သုလၢဘ့ၣ်ကီးဒီး အဝဲ Ukraine နီၤ, အံၣ်စရ့လး, sorry, အံၣ်စရ့လးဝဲလဲၣ်, Russia န့ၣ် အဝဲကလဲၤဒုးမၤထီၣ်ဝဲဒၣ် တၢ်လီၢ်, ကလဲၤဟံးန့ၢ်ဝဲဒၣ်သဝီယဲၢ်ဖျၢၣ်လၢ Kharkiv ဖဲဖဲမ့ၢ်နီၤ, Kharkiv ဖဲဘၣ်မနုၤတၢ်တပၣ်အီၤဒ်န့ၣ် အဝဲဟံးဝဲ အဒုးဝဲအပၢဘၣ်ဝဲမ့ၢ်နီၤ, တၢ်တပၣ်အံၤန့ၣ် Ukraine အကီၢ်ပၣ်ဟံးဝဲန့ၢ်လံ လၢမုၢ်ထီၣ်တခီပၤဒ်သိးပတဲမ့ၢ်နီၤ, ခဲခဲအံၤန့ၣ် Kharkiv န့ၣ် တၢ်တလိၣ်အံၤနီၤ, Kharkiv န့ၣ် ကဲဝဲဒၣ်ဝ့ၢ်အဒိၣ်ကတၢၢ်ခံဖျၢၣ်တဖျၢၣ်လၢ Ukraine, တၢတဖျၢၣ်န့ၣ် Kyiv န့ၣ် ဝ့ၢ်ခိၣ်န့ၣ် တၢ်တခါအံၤဝ့ၢ်ခိၣ်, ဒီးဖဲ Kharkiv အဃိန့ၣ် အကၠီၤစူၤတယံာ်ဘၣ်, ဒီး Kharkiv န့ၣ် အစဲဘူးတံၢ်ဝဲဒၣ်ဒီး Russia ကီၢ်မိၢ်ပှၢ်နီၤ, အဝဲအံၤ border line အိၣ်ဝဲဒၣ်ဖဲဖဲမ့ၢ်နီၤ, စဲဘူးတံၢ်လီၤဒီးလၢအပူၤကွံာ်အဝဲဒၣ် Russia ဝဲနုာ်ခးဝဲဒၣ် အံၣ်စရ့လးသီသီတတၢခါန့ၣ် ခးဝဲတပှၢ်လီၤခးလိာ်သးဖဲဖဲနီၤ, လၢခံန့ၣ် အဝဲဒၣ် Ukraine န့ၣ် ပတဲတ့ၢ်မးလၢ မၤနၢၤဝဲဒၣ်တၢ်ဒီးခဲခဲလၢခံဒီး အဝဲဒၣ် ဟးထီၣ်လၢကၠီ Russia သုးဒ်န့ၣ် ဟးထီၣ်လၢကၠီတမၤတၢ်ဒုးလၢၤဘၣ်, ဟဲက့ၤမၤဖှိၣ်က့ၤတၢ်ဒုးလၢပှၤ ဘၣ်မနုၤဟီၣ်ထံၣ်ခါန့ၣ် အံၣ်စရ့လးန့ၣ် sorry ထးခိၣ်ကမၣ်နီၤ, Russia န့ၣ်နီၤ အမၤတၢ်ဒုးလၢဝ့ၢ်ခိၣ် အဟဲမၤတၢ်လၢ အပှၤန့ၣ်လၢ Belarus နီၤ ဟဲမၤဝဲဒၣ်လၢဝ့ၢ်ခိၣ်က့ၤ မၤဝဲဒၣ် Kharkiv က့ၤ မၤဝဲဒၣ်ဖဲက့ၤဘျီ အတၢ်န့ၣ် အတၢ်လဲၢ်တလၢလီၤ ဖီၣ်ဝဲတဝးလီၤဒီး အထုးက့ၤဝဲဒၣ်လၢဝ့ၢ်ခိၣ် အထုးဝဲဒၣ်လၢ Kharkiv ဘျီ ဟဲက့ၤမၤဝဲ ဖှိၣ်ဝဲဒၣ်ဖဲမုၢ်ထီၣ်တပၤဒီး အဝဲသ့ဝဲဒၣ်မုၢ်ထီၣ်ကီၢ်ရ့ၣ်လွံၢ်ဘ့ၣ်န့ၣ်လၢကၠီ, ဒီးခဲခဲန့ၣ်နီၤ အဝဲဒၣ်အမၤဆူၣ်ထီၣ်တၢ်ဒုးအဃိန့ၣ် ဆှၢလီၤဝဲဒၣ်ကါတဲာ် ဆှၢလီၤဝဲဒၣ်သုးန့ၣ် လၢကဟဲဒုးဝဲဒၣ် Kharkiv တဘ့ၣ်အံၤ ကဟဲဒုးသ့ၣ်ဒုးဃဲးဃဲးလံဒီး တဲဝဲဒၣ်ကဟံးန့ၢ်ဝဲဒၣ်ဝ့ၢ်ဖးဒိၣ်ယဲၢ်ဖျၢၣ်န့ၣ်လီၤ. အဝဲန့ၣ် ဝ့ၢ်ဖးဒိၣ်ယဲၢ်ဖျၢၣ်န့ၣ်လီၤဒီး အဟံးဝဲဒၣ် Kharkiv တဘ့ၣ်အံၤန့ၣ် မ့ၢ်န့ၢ်န့ၣ် ကကဲထီၣ်ဒ်သိးလၢမုၢ်ထီၣ်တခါအံၤ ဒီးကကဲထီၣ်ဝဲဒၣ် အဝဲဒၣ်အတၢ်လီၤ ကကဲထီၣ်ဝဲဒၣ် Ukraine အကီၢ်ဆၢ ဖဲန့ၣ်လီၤ. အဃိန့ၣ် Ukraine lose ဝဲဒၣ် Kharkiv တသ့ဘၣ်နီၤ. Kharkiv န့ၣ်မ့ၢ်ဝဲဒၣ်ဝ့ၢ် နီၣ်ဂံၢ်အိၣ်ဝဲဒၣ်တကကွဲၢ်ဘျဲၣ်ခဲခဲအံၤန့ၣ်မ့ၢ်နီၤ. ဘၣ်ဆၣ်နာ်က့တနီၤနီၤန့ၣ် စံၣ်ထီၣ်ဝဲဒၣ်လံန့ၣ်လီၤ. တဲဝဲဒၣ်ကကန့ၣ် တခါနီၤ ဘီန့ၣ် အဝဲ Ukraine ကီၢ်ခိၣ် Zelenskyy တဲဝဲဒၣ် Russia န့ၣ်လၢ တဘၣ်ဟဲဆှၢထီၣ်နပှၤနကါထဲအါအါတဂ့ၤမ့ၢ်နီၤ, သးကမၤတၢ်မ့ၢ်နီၤ, သ့ၣ်နီၣ်ထီၣ်က့ၤလၢအပူၤကွံာ်န့ၣ် တဲဝဲဒၣ် နဟဲဒုးလံဖဲဖဲအံၤလံဒီး နမၤတန့ၢ်ဘၣ်ဒီး နဘၣ်ဂုာ်ခံနဘၣ်စံၣ်နီၤအဃိန့ၣ် နမ့ၢ်ဟဲထီၣ်တထံၣ်န့ၣ် တၢ်ကယါနၤလီၤနီၤ တဲဝဲဒၣ်ကကန့ၣ် ဒီးလၢ Russia တဲဝဲဒၣ်သးမၤန့ၢ်ဝဲဒၣ်ဝ့ၢ်ဖဲန့ၣ်ယဲၢ်ဖျၢၣ်, သးမၤန့ၢ်ဝဲဒၣ် Ukraine အဝ့ၢ်ဖဲန့ၣ် ဖဲ Kharkiv န့ၣ်ယဲၢ်ဖျၢၣ်နီၤ, သဝီယဲၢ်ဖျၢၣ် ဘၣ်ဆၣ်လၢ Ukraine တဲဝဲတမ့ၢ်ဘၣ်နီၤ, တဲဝဲဒၣ် Russia န့ၣ် အတဲနၤစိၤတၢ်လီၤ. ဒီးခဲခဲန့ၣ် Russia န့ၣ် အဝဲ မၤထီၣ်ဝဲဒၣ်တၢ်ဒုးလၢအသီဒီး Russia နာ်က့အဲၣ်ဒိးဝဲဒၣ်လၢ သးဝဲသးဘၣ်နၢၤတၢ်ဒုးယ့, ဒီးအဒုးတၢ်န့ၣ် မ့ၢ်အနၢၤအစုအယဒွးတဘၣ်ဘၣ် ပှၤခံဂၤအဒုးတၢ်န့ၣ်, ဒီး အဝဲအမၤကတၢၢ်ဝဲတသ့လၢၤနီတပူၤဘၣ်အဃိန့ၣ်ဒီး Russia န့ၣ်နီၤ ကဲလဲၣ်ကဲလဲၣ် သးကဘၣ်နၢၤတၢ်ဒုး အဝဲအတၢ်နၢၤတၢ်ဒုးခါန့ၣ် အခီပညီကဲလဲၣ်န့ၣ် မ့ၢ်တဲဟီဒုးအဟံးပှၤကီၢ်ရ့ၣ်လွံၢ်ဘ့ၣ်န့ၣ် ဟီဒုးဝံၤလံနီၤ, မ့ၢ်တဲလၢအနၢၤလံ ဘၣ်ဆၣ်တၢ်ဒုးတဝံၤဒံးဘၣ်န့ၣ် ဘၣ်တဲလၢ တနၢၤဒံးဘၣ် ခီဖျိသးလၢ Ukraine တဲဝဲကက့ၤဟံးအတၢ်လီၢ်ခဲလၢာ်ခဲဆ့ ဒီးတဝံၤတဘၣ်အဖီခိၣ်န့ၣ်ဒီး အဝဲနာ်က့သ့ၣ်ညါလီၤသးလၢအတနၢၤတၢ်ဒုးဒံးဘၣ် အဖီခိၣ်န့ၣ်ဒီး အဝဲ ဆှၢထီၣ်သုးဒီး ထီလဲဝဲဒၣ်ခိၣ်နၢ်လၢအသီလၢကလဲၤ in charge ကလဲၤမၤတၢ်ဒုး ကလဲၤဖျဲးတၢ်ဒုး ဘၣ်မနုၤဃိလၢအလီၤကီဝဲဒၣ်တၢ်နၢၤတၢ်ဒုးစ့ၢ်ကီးမ့ၢ်နီၤ ဒီးလၢအပူၤကွံာ်သုးခိၣ်စက့ဆွဲကူတဂၤန့ၣ် မၤတၢ်ဒီးအီၤလၢ2012 လဲၤဖျဲးတၢ်ဒုးလဲၤဒုးတၢ်ဒီး Ukraine တဆီတဆီတဆီဒီးတုၤလၢခဲခဲအံၤ အဝဲ တၢ်ဒုးလၢ Ukraine ခံနံၣ်သၢနံၣ်အံၤန့ၣ် အဝဲအသၣ်တထီၣ်ဘၣ်အီၤဘၣ်အဃိန့ၣ်ဒီး ဆီတလဲ Putin နာ်က့န့ၣ် ဆီတလဲက့ၤဝဲဒၣ်သုးခိၣ်လၢအသီသီ အဲၣ်ဒိးဝဲဒၣ်လၢအနၢၤတၢ်ဒုးဒီး ကဘၣ်မၤဝဲဒၣ်တၢ်ဒုးအမဲာ်သၣ်လၢအသီ ကျဲလၢအသီသ့ၣ်တဖၣ်မ့ၢ်နီၤ အဝဲန့ၣ်လၢပတဲဘၣ်န့ၣ်လီၤသးတကဲးတမှဲ ဒီးခီဖျိသးလၢခဲခဲန့ၣ် Russia န့ၣ် ဝဲနုာ်လီၤဒုးဝဲဒၣ် Ukraine ဒီးလၢ Kharkiv ဒ်သိးတဲမုၢ်ကမ့ၢ်နီၤ ကမၤလဲၢ်ထီၣ်ဝဲဒၣ်ဒီးကဟံးအါထီၣ်ဝဲဒၣ်တၢ်လီၢ်တၢ်ကျဲ ကဟံးအါထီၣ်ဝဲဒၣ် Ukraine ဟီၣ်ခိၣ်အဖီခိၣ်န့ၣ်နီၤ France အကီၢ်ခိၣ်န့ၣ် တဲပလီၢ်စ့ၢ်ကီးဝဲဒၣ် Russia န့ၣ်လၢ နတဘၣ်ဒုးဆူၣ်ထီၣ်ဝဲဒၣ် Ukraine အါန့ၢ်အန့ၣ်လၢၤဘၣ်နီၤ နတဘၣ်မၤနးအါထီၣ်ဝဲဒၣ် Ukraine အါန့ၢ်အန့ၣ်လၢၤဘၣ်နီၤ ဒီးတဘျီလၢ်လၢ်လၢ France အကီၢ်ခိၣ်န့ၣ် အဝဲမ့ၢ်တဲတၢ်န့ၣ် အဝဲတဲဝဲဒၣ်ရှဲရှဲတရှဲရှဲ ဖျါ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  ဒ်သိးလၢ ပှၤဟံးအတၢ်ကမၣ်သ့ဒီးတမ့ၢ်က့ဘၣ် ပှၤကပာ်ကမၣ်ဒီးတန့ၢ်က့ဘၣ် ကန့ၣ်မ့ၢ်မ့ၢ်နီၤ ဒီးအဝဲတဲဝဲဒၣ်လၢနမ့ၢ်မၤဆူၣ်ထီၣ်ဒံးအါထီၣ်ဒံးန့ၣ်နီၤ အဝဲတဲ Russia အကီၢ်ခိၣ်န့ၣ်မ့ၢ်နီၤ Putin ဒီး Russia သ့ၣ်တဖၣ်န့ၣ်နီၤ အဃိန့ၣ်တဲပလီၢ်ဝဲဒၣ်လၢသးဝဲနာ်က့န့ၣ် သးကမၤအါထီၣ်ဝဲဒၣ်အလၢန့ၣ် ဒိၣ်န့ၢ်ဝဲဒၣ်ခံစးသၢစးန့ၣ်လီၤ. ဒီးအပူၤကွံာ်ဒီးပသ့ၣ်ညါလီၤနီၤ တၢ်လၢ EU မၤဝဲသ့ တၢ်လၢ NATO မၤဝဲသ့န့ၣ် အိၣ်ဒၣ်လၢ အဆှၢစုကဝဲၤလီၤနီၤ. အဆှၢစုကဝဲၤနာ်က့ဒီး ပမ့ၢ်တဲဝဲဒၣ်လၢ NATO ဆှၢလီၤစုကဝဲၤဆူ Ukraine ဒုးတၢ်ဒီး Russia န့ၣ်ဒီး Ukraine မ့ၢ်နၢၤတၢ်ဒုးဒီး NATO နၢၤတၢ်ဒုးလီၤ. Ukraine မ့ၢ်ဆူတၢ်ဒုးဒီး NATO ဆူတၢ်ဒုးလီၤ. တမံၤဃီလီၤ. ဘၣ်မနုၤဃိလဲၣ် Ukraine န့ၣ် အကဲဝဲဒၣ်ခဲခဲအံၤန့ၣ် အကဲဝဲဒၣ် တၢ်ဒုးပျီတဘ့ၣ်လၢ ဒ်သိးပတဲထီဘိလၢ Russia တဲဝဲဒၣ်လၢ NATO သူအီၤဝဲဒၣ် Ukraine လၢဒုး Russia မ့ၢ်နီၤ. အဲၣ်ဒိးတဲဝဲဒၣ်ကဲန့ၣ် အဃိသတးန့ၣ်ဒီးထီဘိန့ၣ် France ကီၢ်ခိၣ်န့ၣ် အဝဲအိၣ်ဃိအိၣ်ဃဲးတသ့ဘၣ်နီၤ အိၣ်ဃိဒိတမုာ်ဘၣ်. ဒီးတဲဝဲဒၣ်တၢ်ဂ့ၢ်န့ၣ် ဘၣ်ဃးလၢ မ့ၢ်မၤဆူၣ်ဒံးဆူၣ်ဒံးန့ၣ်နီၤ အလီၢ်အိၣ်ဝဲဒၣ်လၢ NATO န့ၣ် ကဘၣ်ဆှၢလီၤဝဲဒၣ်အသုးန့ၣ်လီၤ. အဝဲတဲတၢ်ကတိၤတခါန့ၣ် ဝံၤက့ၤဝံၤက့ၤလီၤ. ဒီးတဲဝဲဒၣ်လၢကမၤဝဲဒၣ်ဆူၣ်န့ၢ်ဒံးဝဲဒၣ်အလီၢ်လၢ အါန့ၢ်ဒံးဝဲဒၣ်ဆှၢတၢ်စုတၢ်ဝဲၤန့ၣ် ပကကွၢ်သ့ကမၤတၢ်မနုၤလဲၣ်. ဒီး Ukraine ခီဒုးတဲဝဲဒၣ်လၢ Ukraine ကီၢ်ခိၣ်မ့ၢ်နီၤ post လီၤဝဲဒၣ်န့ၣ် လၢအဝဲဒၣ် X န့ၣ် တဲဝဲဒၣ်လၢ ခံနွံတီၢ်ပူၤန့ၣ် ကဘီယူၤ F-16 ကဟဲတုၤလီၤတဘ့ၣ်န့ၣ်လီၤ. ကဟဲတုၤလီၤတဘ့ၣ်လီၤ ဒီးကဟဲကၠီၣ်လီၤလၢအကီၢ်ပူၤ ဒီးကစးထီၣ်သူဝဲဒၣ်လၢတၢ်ဒုးန့ၣ်လီၤ. ဒီးဟဲဟဲဘ့ၣ်မ့ၢ်အါ ဟဲတဘ့ၣ်သးမၤကဲလဲၣ်မ့ၢ်ဧါ, ဟဲကီဘ့ၣ်မ့ၢ်အါဒီးမၤတၢ်ဒီးကဝံၤချ့, ဒီးပကကွၢ်တထံၣ်ဒီး တၢ်ဘၣ်ဃးလၢကဘီယူၤ F-16 တခါန့ၣ်န့ၣ် ပှၤလၢအကဟ့ၣ်လီၤကဒိးန့ၢ်လီၤ Ukraine တရၢနာ်က့န့ၣ် အသီၣ်လီၤလၢကလံၤကျါန့ၣ် ဖးယံၤဖးယီၤလံဒီးတတုၤလီၤလၢနီတဘျီဘၣ် ဒ်သိးပတဲန့ၣ်မ့ၢ်နီၤ, မ့ၢ်အတစံးဆါ Ukraine ဘၣ်အိၣ်တလိၣ်မး, ဘၣ်မနုၤဃိလဲၣ် ဒ်သိးပတဲန့ၣ် တၢ်လၢကဘီယူၤ F-16 န့ၣ် အ very sensitive လီၤနီၤ, အဝဲနကဘၣ်ကွၢ်ထွဲအမူနီၢ်နီၢ် ဒ်သိးဆီဒံၣ်န့ၣ်လီၤ, အမၤတၢ်ဒုးဂ့ၤ အဒုးတၢ်တကးနးနာ်က့န့ၣ် ဘၣ်ကွၢ်ထွဲစ့ၢ်ကီးအမူနီၤ, ကလိၣ်တၢ်ဒီဒူၣ်ဒီထၢန့ၣ်လီၤ. အန့ၣ်တခါန့ၣ် လၢပတဲန့ၣ်လီၤသးမ့ၢ်နီၤ, ဒီးဒ်သိးပတဲန့ၣ် ခဲခဲအံၤဒုဒီး Russia န့ၣ် ဂုာ်ကျဲးစၢးဝဲဒၣ်ကျဲကိးဘိဒဲးလၢအဝဲကဘၣ်နၢၤတၢ်ဒုး ဆီတလဲက့ၤခိၣ်နၢ် ကမၤဝဲမူနီၤ, သူဝဲဒၣ်တၢ်စုတၢ်ကဝဲၤသ့ၣ်တဖၣ်န့ၣ် အလၢ တၢ်စုတၢ်ကဝဲၤလၢအသီဒီးအိၣ် လၢအလီၢ်လံၤဒီးအိၣ်နီၤ, က့ၤထုးထီၣ်ဝဲဒၣ်တၢ်စုတၢ်ကဝဲၤလၢအဝဲဒၣ်ပကတဲလၢ expire မ့ၢ်နီၤ, အဝဲ date အီၤတရၢန့ၣ် ဟဲက့ၤမၤသီထီၣ်ဝဲ ဟဲက့ၤ cover ဝဲလဲၤဒုးတၢ် ကိးမုၢ်ဒ်န့ၣ် ခး drone ခးဝဲဒၣ် drone ခးဝဲဒၣ် missile နီၤ, ဒီးအါန့ၢ်အန့ၣ်န့ၣ် အဝဲသူဝဲဒၣ် North Korea အတၢ်ဟ့ၣ်လီၤ missile တရၢန့ၣ်မ့ၢ် တဲဝဲဒၣ်လၢ ခးတအိၣ်မဲာ်ဘၣ်နီၤ, အိၣ်မဲာ်ဝဲလဲၣ်ဒၣ် နမ့ၢ်ဆိကမိၣ်ဒၣ် North Korea ဒီးလၢပှၤကျါဒၣ် မ့ၢ်တဲပှၤဖိသၣ်ဟးလိထီၣ်သီလီၤနီၤ, တဒ်သိးပှၤလၢအဂုၤအဂၤဘၣ်, ပှၤလၢအဂုၤအဂၤတဲတ့ဝဲဒၣ်စုကဝဲၤမနုၤမတၤန့ၣ် အနံၣ်ယံာ်လါယံာ်ပှၤမၤလံၤအီၣ်လံၤဒ်သိးအဝဲဒၣ် ပမ့ၢ်တဲဒၣ် အိၣ်ဝဲဒၣ်လၢ အမၤ research အမၤလိထီၣ်သးအဖၢမုၢ်လီၤ, ဒီးဟ့ၣ်လီၤဝဲဒၣ် Russia တနီၤလၢလဲၤခးတၢ်ဆူ Ukraine န့ၣ် ဘၣ်ဖျၢၣ်ဖျၢၣ်န့ၣ် တဲဝဲဒၣ် missile ဟဲယူၤန့ၣ် တဲဝဲဒၣ် မ့ၢ်တတုၤလီၤဘၣ် ယူၤယူၤတၢ်ဖးဖီန့ၣ် ပိာ်ထီၣ်လၢတၢ်ဖးဖီလီၤ, အကဲအတဝၢဘၣ်မ့ၢ်နီၤ အတပ့ၢ်ဘၣ်, ဘၣ်ဃးခါန့ၣ် တဲဝဲဒၣ်ခးတပူၤလီၤတဲာ်တပူၤလီၤမ့ၢ်နီၤ, အဝဲတပ့ၢ်ဘၣ်မ့ၢ်နီၤ, အဃိသတးန့ၣ်ဒီး က့ၤထုးထီၣ်က့ၤဝဲဒၣ်တၢ်စုတၢ်ကဝဲၤလၢအအိၣ်ပာ်ဝဲဒၣ်လၢ အကိၤဒီးလီၢ်လံၤ expire န့ၣ် က့ၤ convert ဝဲဒၣ် ကျိဖးဒိၣ်တနီၤနီၤန့ၣ် ထီထီၣ်က့ၤဝဲဒၣ်အခိၣ်သၣ်ဃံခံဖျၢၣ်, ဒီးတၢ်ခါန့ၣ် ပကတဲလီၢ်ခံက့ၤ ခဲန့ၣ် အဝဲလဲၤသးလၢ တၢ်စုတၢ်ကဝဲၤအဂ့ၢ်အကျိၤမ့ၢ်နီၤ, အဝဲအိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးအဃိသတးန့ၣ်ဒီး France နာ်က့န့ၣ် ခဲခဲန့ၣ်နီၤ တၢ်စုတၢ်ကဝဲၤလၢကျိဖးဒိၣ်သ့ၣ်တဖၣ်န့ၣ်န့ၣ် missile သ့ၣ်တဖၣ်လၢခးတၢ်ယံၤနီၤ အဝဲက့ၤ convert က့ၤဝဲဒၣ်ဝဲ, ဘၣ်မနုၤလဲၣ် တၢ်နဆိကမိၣ်အထံကီၢ်သ့ၣ်တဖၣ်န့ၣ်နီၤ အပှ့ၤပှ့ၤပှ့ၤဝဲဒၣ်စုကဝဲၤ, ဒီးတ့တ့တ့ထီၣ်ဝဲဒၣ် တၢ်လဲၤဒုးတၢ်နီတပူၤမ့ၢ်ယါ ပာ်ဝဲနံၣ်ယံာ်လါယံာ်ဒီးအတၢ် အ expire ယံာ်လီၤနီၤ မ့ၢ်အဝဲ သူဝဲတန့ၢ်ဘၣ် အဃိဒီးအဝဲသ့ၣ်တဖၣ်န့ၣ် က့ၤထုးထီၣ်ဝဲဒၣ်တၢ်လၢအဒ့အီၤသ့ၣ်တဖၣ်န့ၣ်ဒီး က့ၤ cover က့ၤမၤဂ့ၤထီၣ်ဝဲဒၣ်ဒီး လဲၤဟ့ၣ်လီၤသကိးစၢၤဝဲဒၣ် Ukraine ဒီး Ukraine ခးလဲၤကူၣ်နီၤ Ukraine ကဲထီၣ်က့ၤဝဲဒၣ် အဝဲတၢ်လီၢ်တတီၤလၢဘၣ်ခးစၢ်ပျးဝဲဒၣ် ဘၣ်ခးကွၢ်ဝဲဒၣ် ကဲဝဲဒၣ်တၢ်မၤကွၢ်ဝဲဒၣ်စုကဝဲၤအလီၢ်တခါစ့ၢ်ကီးန့ၣ်လီၤ. အဝဲန့ၣ်ပတဲန့ၣ်လီၤသး မ့ၢ်အကၠီလံအကၠီလံနီၤ ယဆိကမိၣ်သးလၢယကွၢ်ဝဲဒၣ် ကွၢ်လီၤတံၢ်ဝဲဒၣ်တၢ်ကစီၣ်ခဲအံၤကဲနီၤ ဝဲဒၣ်န့ၣ်လီၤ. တဟါညါအံၤဒီး တၢ်ကစီၣ်အိၣ်ဝဲဒၣ်ပှဲၤအံၤနီၤ တၢ်ဂ့ၢ်တၢ်ပိာ်ထွဲအံၤ မ့ၢ်ဝဲသ့ၣ်အအိၣ်တ့ၢ်တခါဒံး ကွၢ်ဖဲစဲးဖိ sorry နီၤ ထမံထမးန့ၣ် ယခိၣ်နူာ်တမၤတၢ်အါလၢၤဘၣ် sorry လီၤ. ပကလဲၤလၢခါစဲးဖိဝဲ ပကတဲလိာ်သး Iran စဲးဖိနီၤ တနံၤညါအံၤ တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ IAEA နီၤ တဲဝဲဒၣ်ဒ်အံၤနီၤ အဝဲသ့ၣ်လဲၤလီၤဝဲဒၣ်ဆူ Iran အကီၢ်ဒီး ဘၣ်မနုၤဃိလဲၣ် တၢ်လၢ IAEA န့ၣ် အဝဲမၤမူဒါလၢ ဟးဆှဲးကွၢ်ဝဲဒၣ် nuclear မ့ၢ်နီၤ ဟီၣ်ခိၣ်ဒီဖျၢၣ် အဝဲသ့ၣ်န့ၣ် မုၢ်ဂၤကီၢ်အိၣ်ဒီး nuclear လဲၣ် ဒ်သိးပတဲမၤကအု Iran န့ၣ် အိၣ်ဝဲဒၣ်အဖၢမုၢ်လၢမၤလဲၤထီၣ်လဲၤထီအသးလၢ nuclear ဒီးအတၢ်အိၣ်မနုၤတၢ်အိၣ်မတၤန့ၣ် တပာ်ဖျါဝဲဘၣ်နီၤ ပာ်ခူသူၣ်ဝဲဒၣ်ဘၣ်မနုၤဃိလဲၣ် ပှၤ ban အီၤမ့ၢ်နီၤ ဒီးလၢတၢ်ဂ့ၢ်ကဲန့ၣ်အဃိန့ၣ် အကစၢ်တဲဝဲဒၣ်လၢ အံၣ်စရ့လးတၢ်အိၣ် သးတၢ်တအိၣ်ဘၣ်သ့ဝဲလဲၣ် တၢ်အံၣ်စရ့လးကဲဒုၣ်ဒါဒုၣ်ဒါလၢအံၣ်စရ့လးမ့ၢ်ဧါ အဃိသတးန့ၣ်ဒီး တဘျီလၢ်လၢ်ဒီးအံၣ်စရ့လးမၤပျံၤမၤဖုးအီၤဒီး အံၣ်စရ့လးအ nuclear အံၣ်စရ့လးအ nuclear အိၣ်မ့ၢ်နီၤ အဃိဒီးအဝဲနာ်က့န့ၣ် ဂုာ်ကျဲးစၢးမၤဝဲဒၣ်အဖၢမုၢ်န့ၣ်နီၤ IAEA တဲဝဲဒၣ်လၢလဲၤလီၤဆဲးကွၢ်ဝဲဒၣ် အဝဲ အ factory မ့ၢ်နီၤ အဝဲ Iran အတၢ်အိၣ်ဝဲဒၣ်ဃီတီၤမ့ၢ်နီၤ သ့ၣ်တဖၣ်န့ၣ်န့ၣ် တဲဝဲဒၣ်လၢခဲခဲအံၤန့ၣ် Iran န့ၣ် တပှၢ်တၢၢ်လီၤ တဲဝဲဒၣ်အတၢ်န့ၣ် အ uranium လၢအတံၤထုးထီၣ်ဝဲဒၣ် nuclear ကန့ၢ်အဂီၢ်န့ၣ် အတၢ်မျးကယၤအါထီၣ်အါထီၣ်ဒီးခဲခဲန့ၣ် အတၢ်ဘူးကတုၤဝဲဒၣ်လၢအကထုးထီၣ်ဝဲဒၣ် nuclear စုကဝဲၤန့ၣ်န့ၣ်လီၤ. ဒီးဒ်သိးပတဲန့ၣ် Iran န့ၣ် ဂုာ်ကျဲးစၢးဝဲဒၣ်ထီဘိ ဘၣ်မနုၤဃိလဲၣ် အံၣ်စရ့လးနီၢ်ဆံးန့ၢ်အီၤ ဘၣ်ဆၣ်သနာ်က့ အံၣ်စရ့လး nuclear အိၣ် တဘျီလၢ်လၢ်အံၣ်စရ့လးမ့ၢ်တဲဝဲဒၣ် nuclear န့ၣ် အဝဲနာ်က့န့ၣ် တၢ်အတၢ်တအိၣ်ဝဲလၢနဘၣ်သ့ၣ်ညါမ့ၢ်ဧါ နတၢ်မ့ၢ်တအိၣ်နဘၣ်ဆှီးတစဲးဖိ အဃိန့ၣ် အဝဲန့ၣ်ဒ်သိးလၢ သုတစိာ်လၢဆူမဲာ်ညါတဂ့ၤန့ၣ် ကမၤဝဲဒၣ်သပှၢ်တၢၢ်လီၤ. ဒီးထီဘိန့ၣ် ပသ့ၣ်ညါလၢအဝဲဒၣ် Iran န့ၣ် သူအီၤဝဲဒၣ် ပကိးဝဲဒၣ်လၢ proxy မ့ၢ်နီၤ proxy န့ၣ် ဒ်သိးလၢသူအီၤဝဲဒၣ်ခၢၣ်စးလၢအမ့ၢ်ဝဲဒၣ် မ့ၢ် Hezbollah ဟီ မ့ၢ်အဝဲဒၣ် Houthi စး မ့ၢ် Hamas စးနီၤ သ့ၣ်တဖၣ်န့ၣ်န့ၣ်နီၤ လၢအဝဲ လဲၤဒုးလဲၤခး လဲၤခးဝဲဒၣ်အံၣ်စရ့လးထီဘိမ့ၢ်နီၤ အကစၢ်ဂၤဒုးတမ့ၢ်ဝဲဒၣ်လိၤလိၤ ဘၣ်ဆၣ်နမ့ၢ်ကွၢ်ဒီးန့ၣ် အိၣ်ဒီးအဝဲလီၤ တၢ်ဘၣ်မနုၤဃိ တၢ်လီၢ်ခံန့ၣ် support လဲၤလိာ်ဆှၢ က့လဲၤလိာ်ဆှၢ တၢ်စုတၢ်ဝဲၤလဲၤလိာ် ဒီးမၤမၤဝဲနာ်က့န့ၣ် ကလဲၤကလဲၤနာ်က့န့ၣ် အ nuclear အဃိဒီးဂုာ်ကျဲးစၢးအဖီခိၣ်န့ၣ် IAEA တဲဝဲဒၣ်တဘျီညါအံၤန့ၣ် Iran နာ်က့န့ၣ် တဲဝဲဒၣ်အတၢ်မျးကယၤန့ၣ် အတၢ်မျးကယၤအကံလိ ပတဲတမးအ quality အက့ၢ်အစီသ့ၣ်တဖၣ်န့ၣ် ကထီၣ်ဘးဝဲဒၣ်လၢ ကထုးထီၣ်ဝဲဒၣ် nuclear စုကဝဲၤန့ၣ်န့ၣ်လီၤ. မ့ၢ်အတၢ်မ့ၢ်န့ၢ်တပှၢ်တၢၢ်လီၤဒီး တပျံၤ အဲၣ်ဒိးတဲဝဲဒၣ်လၢတပျံၤ အံၣ်စရ့လးလၢၤဘၣ်. ခဲခဲဒၣ်တဲဝဲဒၣ်လၢသးတပျံၤဘၣ် ဘၣ်ဆၣ်နာ်က့န့ၣ် အပျံၤလီၤ. တၢ်အံၣ်စရ့လးအ nuclear အိၣ်နီၤ တၢ်တပှၢ်တၢၢ်န့ၣ် အံၣ်စရ့လးမ့ၢ်တဲအ nuclear ဒီး အဝဲပျံၤတၢ်လီၤ. အဃိန့ၣ် အဝဲမ့ၢ်တုၤလၢတၢ်မ့ၢ်အိၣ်လီၤဒီး ဒ်သိးလၢပတဲတမး အကမၤဆူၣ်ထီၣ်ဒုးဝဲဒၣ်အလီၢ်န့ၣ်လီၤ. အဝဲန့ၣ်လၢပထံၣ်ဘၣ်လၢ Middle East နီၤ ဒုၣ်ဒါလၢအမ့ၢ်ဝဲဒၣ်အံၣ်စရ့လးဒီး Iran န့ၣ်လီၤ. ပမ့ၢ်က့ၤကွၢ်က့ၤန့ၣ် ပှၤဂၤတအိၣ်ဘၣ် အိၣ်ဝဲဒၣ် အံၣ်စရ့လးဒီး Iran လီၤ. ဒီးအဝဲဒၣ် ပဒ်သိးလၢပတဲညီနုၢ် မ့ၢ် Hamas မ့ၢ် Hezbollah ဟီ အဝဲဒၣ် Houthi အတရၢန့ၣ်န့ၣ် အကဲဝဲဒၣ် Iran ခၢၣ်စးလဲၣ်လီၤ ပှၤတရၢန့ၣ်မ့ၢ်နီၤ Iran သူအဝဲသ့ၣ် ပကိးလၢ proxy war မ့ၢ်နီၤ အန့ၣ်တခါန့ၣ် လၢပတဲလိာ်သးတစဲးတမှဲၤန့ၣ်လီၤ. တဟါညါဒ်ဒီး ပကတဲဘၣ်စၢၤပှဲၤအံၤနီၤ ယတၢ်ဆၢကတီၢ်မ့ၢ်အိၣ်ဒီး ယအဲၣ်ဒိးဟဲတဲစ့ၢ်ကီးဝဲဒၣ် ဘၣ်ဃးဒီးတၢ်သဘံၣ်သဘုၣ်လၢ တရူးလၢမုၢ်ထီၣ်တခီပၤနီၤ မုၢ်ထီၣ်တခီပၤလၢတရူးဒီးအဝဲ Philippines ဒီး Cambodia သ့ၣ်တဖၣ်ဒီး အမဲရကၤသ့ၣ်တဖၣ်န့ၣ် တၢ်သဘံၣ်သဘုၣ်တစဲးတမှဲၤစ့ၢ်ကီးန့ၣ်လီၤ. ပဝဲဒၣ် comment စဲးဖိ thank you for update, thank you နီၤ ယစံးဘျုးစံးဖှိၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်လီၤ. တၢ်ဘျုးဒိၣ်မးလီၤ ဒီးပှၤလၢအမ့ၢ်တ subscribe ဘၣ်ဒံးဘၣ်န့ၣ် ဝံသးစူၤ ဟ့ၣ်ဂံၢ်ဟ့ၣ်ဘါစ့ၢ်ကီးယၤလၢ subscribe မ့ၢ်နီၤ ဒီးတူၢ်လိာ်ဝဲဒၣ်ဒၢလၢသူသူဖိ